60 70 လံနီၤ. ဖဲန့ၣ်အခါန့ၣ် အသုဝဲသ့ၣ်န့ၣ် ဟံးအိၣ်ဝဲဒၣ်လၢကတၢၢ်ဃိလီၤမးနီၤ. ဖုဂၤန့ၣ် အမိၢ်ပၢ်န့ၣ် ဟံးအိၣ်ဝဲဒၣ်လၢကတၢၢ်တဖျၢၣ်န့ၣ်ခီၣ်ထံးနီၤ, ကဲဝဲဒၣ်လၢကတၢၢ်ချၢတခီန့ၣ်နီၤ. ဒီးဘၣ်ဖဲဖုဂၤန့ၣ် အိၣ်ဒၣ် 15 နံၣ် 16 နံၣ်ယဲန့ၣ်လီၤနီၤ. ဒီးအသုသူၣ်လီၤဟံၣ်တဝီန့ၣ် တမ့ၢ်လၢတဝီလၢအဒိၣ်က့ဘၣ်, တဝီကဲတဝီဖိလီၤနီၤ. တဝီဖိန့ၣ် တဝီဒီတဖျၢၣ်န့ၣ် အိၣ်ဒၣ်ထဲန့ၣ် အဝဲတဝီသးပှၢ်တဂၤလီၤမးနီၤ, လၢအကွၢ်ထွဲဒၣ်ဒူတဝီန့ၣ်နီၤ. အသုန့ၢ်ဘၣ်တဝီသးပှၢ်န့ၣ် အကဲတဝီသးပှၢ်လၢသူၣ်ဂ့ၤသးဝါလီၤ, ကဲတဝီသးပှၢ်လၢအဂ့ၤတဂၤလီၤမးနီၤ. တဝီသးပှၢ်တဂၤန့ၣ်နီၤ အသ့လၢတၢ်အူတၢ်ပီက့နီၤ, တၢ်လၢညါအီၤဒုး တၢ်လဲၤထီၣ်လဲၤထီတအိၣ်ဘၣ်န့ၣ် အသုကဘၣ်သူဝဲဒၣ်တၢ်အူတၢ်ပီဒ်သိးလၢ ကဟုကယာ်လီၤက့ၤဝဲဒၣ် အဒူဖိတဝီဖိနီၤ, ဒ်သိးတၢ်အၢတၢ်သီမ့ၢ်ဟဲသ့ၣ်နီၤ, ဒ်သိး ဘီသိၣ်ဝံနါမ့ၢ်ဂ့ၤ, ဆၣ်ဖိကီၢ်ဖိလၢအဒူတကလုာ်ဂ့ၤတကလုာ်ဂ့ၤ, တမျိးတမျာ်သ့ၣ်မ့ၢ်ဟဲန့ၣ် ဒ်သိးအသုမၤစၢၤဝဲဒၣ် ကချုးခံနီၤသးမးနီၤ. အဃိန့ၣ် တဝီဒီတဖျၢၣ်န့ၣ် အိၣ်ဝဲဒၣ်တဝီသးပှၢ်တဂၤကွၢ်ထွဲဝဲဒၣ်နီၤ. နာ်က့သ့ၣ်ပှၤဂ့ၤအိၣ်န့ၣ် ပှၤအၢအိၣ်လီၤနီၤ. ဖဲတဝီပူၤန့ၣ် အိၣ်ဝဲဒၣ်ပှၤအိၣ်ဝဲဒၣ်တဂၤမးနီၤ. ပှၤတဂၤန့ၣ် အမၤသးန့ၣ်တကျံးမးနီၤ. မၤသးတကျံးဧါတကျံးဘၣ်န့ၣ် မုၢ်နံၤန့ၣ် အအီသံးလီၤပှၤဂၤန့ၣ်, အီသံးဘျီဒုး အမိၢ်ပၢ်ပုၢ်ဝဲၢ်တဲအီၤမးတကနၣ်ဘၣ်. ပုၢ်ဝဲၢ်မိၢ်ပၢ်တဲအီၤတကနၣ်ဘၣ်နီၤ. ဘျီ မိၢ်ပၢ်တဲအီၤတကနၣ်ဘၣ်လံ, အဒ့ယ့ၢ်အီၣ်ဒ့အါထီၣ်, ဒ့ယ့ၢ်အီၣ်ဒ့အါထီၣ်, မ့ၢ်ဃဲလီၤမူအီၣ်ဘျီဒုး အထံၣ်ပှၤညီလၢကျဲန့ၣ် အဟးဃ့အီၣ်ပှၤညီ ပှၤညီသံးပှ့ၤနီၤ. ဃ့ပှၤညီသံးပှ့ၤလီၤ ပှၤမ့ၢ်တဟ့ၣ်အီၤဘျီ လီၤဒူအီၣ်သး, လီၤဒူအီၣ်သး ကမၤဒၢၣ်ပှၤညီ, ကမၤဆါပှၤညီအံၤမးနီၤ. ဘျီမ့ၢ်ထံၣ်ဒီးပိာ်မုၣ်ပိာ်မၢၤလၢကျဲဆၣ်ပူၤတီၤန့ၣ် ကဟံးန့ၢ်ဆူၣ်ဖီၣ်န့ၢ်ဆူၣ်အံၤန့ၣ်မး. ဘျီတဝီသးပှၢ်န့ၣ် တၢ်လဲၤတဲအီၤ တၢ်လဲၤသိၣ်န့ၣ်အါဘျီနီၤ. နာ်သ့ၣ်အတကနၣ်တဝီသးပှၢ်ဘၣ်နီၤ. တဝီသးပှၢ်န့ၣ် မ့ၢ်မၤလၢ ဆူၣ်ဆူၣ်ဒီးဆိကမိၣ်န့ၢ်ဝဲဒၣ်လၢအမိၢ်ပၢ် ကွၢ်လၢအပုၢ်ဝဲၢ်မဲာ် မိၢ်ပၢ်မဲာ်မးနီၤ. ကမၤဆူၣ်ဝဲဒၣ်တသ့ဘၣ်နီၤ. ဘျါဝဲက့ၤန့ၣ် ဘျီပှၤသ့ၣ်တဖၣ်န့ၣ် အိၣ်ဖဲဒူသဝီပူၤန့ၣ်ဒီး အိၣ်လၢ အကဘၣ်ပလီၢ်သးနီၤ, ဒ်သိးပိာ်မုၣ်ပိာ်မၢၤသ့ၣ် ကလဲၤကက့ၤ တလိၣ်လိၣ်ဒီးအသုဘၣ်လဲၤလၢတၢ်ပလီၢ်ပဒီပူၤန့ၣ်နီၤ. ဘျီ မ့ၢ်ဖုဂၤန့ၣ်ဟီဒုး အဝဲ အမံၤဒၣ်လၢဖုခုၣ်မးနီၤ. ဖဲန့ၣ်အခါဒုး အိၣ်ဝဲဒၣ်ဖဲ 15 နံၣ် 16 နံၣ်ဒုး အဝဲဒိၣ်ထီၣ်သီလီၤဒၣ်နီၤ. ဖဲဟံၣ်ဃၢၤန့ၣ် အိၣ်ဝဲဒၣ် လၢတခွါမုၣ်တဂၤက့နီၤ. တခွါမုၣ်န့ၣ် အိၣ်ခီလီၤ 16 နံၣ် 17 နံၣ်ယဲလီၤနီၤ. ဒိၣ်ဒၣ်ပိာ်မုၣ်ဂ့ၤက့နီၤ, အိၣ်လၢအမိၢ်ခံဂၤလီၤ. မ့ၢ်အပၢ်န့ၣ် အတၢ်သံဝဲဒၣ်နံၣ်ဘျုးနံၣ်လံမးနီၤ. အိၣ်ဝဲဒီဖိမိၢ်ခံဂၤန့ၣ်ဒီး တၢ်ကိၢ်တၢ်ဂီၤတအိၣ်က့ဘၣ်, တၢ်ဃုအီၣ်ဃုအီတၢ်ဟီဒုး ဃုအီၣ်ဒ့ၣ်ဖိညၣ်ဖိလၢထံကျိဖိန့ၣ် အိၣ်ဒံးနီၤ, တၢ်ဒိးတၢ်လၢ်သ့ၣ်အိၣ်ဒံးမးနီၤ. ဖဲးအီၣ်သ့ၣ်ဖဲးအီၣ်ဃုာ်ဒီး ဘုဃုာ်ဒီးအီၣ်ဝဲဒၣ်ယဲယံၤနီၤ, တၢ်ကိၢ်တၢ်ဂီၤတအိၣ်အါအါက့ဘၣ်. ပှၤပိာ်ခွါလၢတၢ်ဟဲတဲအဘၣ်အီၤန့ၣ် အိၣ်ဒံးမး, အဝဲဆိကမိၣ်လၢ တအဲၣ်ဒိးဆီဟံၣ်ဆီဃီဒံးဘၣ်မးနီၤ. ကအဲၣ်ဒိးအိၣ်လၢ အဒီဖိမိၢ်ခံဂၤန့ၣ် ကအဲၣ်ဒိးအိၣ်ဝဲဒၣ် ကဲန့ၣ်န့ၣ် တတီၤဖိဒံးဘၣ်, တတီၤဖိဒံးက့န့ၣ်မးနီၤ. ဘျီ တနံၤတခီန့ၣ်နီၤ, အဝဲမုၢ်ဘၣ်လံနီၤ, မုၢ်ဘၣ်လံ မုၢ်ကဟါလီၤန့ၣ်, မုၢ်ဂၤတဂၤန့ၣ်နီၤ, ဖဲအအိၣ်လၢအဖိမုၣ်ခံဂၤန့ၣ်မးနီၤ, ဖဲအကဲဝဲဒၣ်ဖုခုၣ်ဧါန့ၣ် အမုၢ်ဂၤန့ၣ် အတၢ်ဟဲကးအဖုခုၣ်န့ၣ် တဲဒၣ်နထံၣ်နခွါမုၣ်ယါတဲဝဲနီၤ, နထံၣ်နနီၢ်ယါတၢ်ကး, ဒီးသးထံၣ်ဘၣ်တဲဒၣ်, မ့မ့ၢ် အဝဲဒၣ်လၢ ပှၤကညီလၢအိၣ်ဟံၣ်ဘိးဘိးလၢအဂၤန့ၣ် အတၢ်ထံၣ်ဒၣ်အိၣ်တဂၤတဲဒၣ်, ဖဲမုၢ်ထူၣ်ဃ့လီၤန့ၣ် အတၢ်လဲၤလီၤဒၢအီထံမးနီၤ, တၢ်လဲၤလီၤဒၢအီထံဒီး အတၢ်တဟဲက့ၤဒီးတဲဝဲ, သးတထံၣ်ဒံးဘၣ် အဝဲမုၢ်ဂၤန့ၣ်တဲဒၣ်န့ၣ်မး တဲဝဲ, သးလဲၤလၢကျိာ်ပူၤဟဲက့ၤဒီး သးတထံၣ်သးဖိမုၣ်ဂၤလၢၤ, အံၤဒီးမုၢ်ဟါလံဒီးအိၣ်မုာ်, မုၢ်တနံၤဒီးအတလီၤမၢ်မုာ်က့လီၤ, အမ့ၢ်လဲၤမ့ၢ်က့ၤဒီး အလဲၤမုာ်တကၠိၢ်တလီၢ်နီၤ, အိၣ်လၢလဲၤဘီအီၣ်သ့ၣ်မုၣ်တကၠိၢ်တလီၢ်နီၤ, လဲၤဃုအီၣ်တၢ်ဒိးတၢ်လၣ်သ့ၣ်တကၠိၢ်လီၤ လဲၤဒၢထံသ့ၣ်, မုၢ်ဟါတၢ်ခံးယ့ၢ်ဘျီဒီး သးမ့ၢ်လဲၤဒၣ်သးဟးက့ၤ သးထံၣ်သးဖိမုၣ်အိၣ်လၢဟံၣ်ပူၤမးလီၤဒီး, အံၤဒီးပမ့ၢ်အလီၤမၢ်လဲၤဖဲလဲၣ်နီၤ. ဘျီဃုဝဲဒၣ်န့ၣ်, ဃုဃုဝဲဒၣ်တဘၣ်ဘၣ်နီၤ, ဟံၣ်ခိၣ်ဟံၣ်ဃၢၤတထံၣ်တၢ်ဘၣ်နီၤ. ထံၣ်ဘၣ်ဘျီဒီး, ဖုခုၣ်နတဲမုၢ်ဟါ နလဲၤတဲဝဲလၢတဝီသးပှၢ်မးနီၤ, ဟ့ၣ်မၢတဝီသးပှၢ် တဲလီၤတၢ်ဒ်သိးလၢ ပှၤဖီၣ်တံၢ်ဖီၣ်ခွါသ့ၣ်ကဃုစၢၤနၤမးနီၤ. အဝဲမုၢ်ဒီးဘၣ်ထီၣ်လံမးနီၤ. ဘျီမုၢ်ဟါဂၤန့ၣ် လဲၤဝဲဒၣ်လၢတဝီသးပှၢ်ဟံၣ်န့ၣ်, လဲၤတဝီသးပှၢ်ဟံၣ်ဒီးဘၣ်ဒီးတီၤလၢတဝီသးပှၢ်တအိၣ်လၢဟံၣ်ဘၣ်နီၤ. အဝဲတဝီသးပှၢ်အမါန့ၣ်တဲ, တဲဝဲ, တဝီသးပှၢ်န့ၣ် အလဲၤတၢ်လၢမဟါလံနီၤ. ဘၣ်ဒီးတသီခံသီမးဟဲက့ၤကတုၤယဲန့ၣ်မး, အဝဲတဝီသးပှၢ်န့ၣ်လဲၤလီၤလၢဝ့ၢ်ပူၤမးနီၤ. မ့ၢ်လီၤမုၢ်ဟါန့ၣ် မုၢ်ဒ့ဟါဒီး အတၢ်ကိၢ်တၢ်ဂီၤဒ့အါလီၤနီၤ, သးကိၢ်တၢ်လၢဖိမုၣ်ဂီၢ်ညါ. ဘျီမၤတဘၣ်လၢၤဘၣ်နီၤ, တဲလိာ်သးဒူၣ်န့ၣ် ပှၤဃုစၢၤကမီၤ ပှၤဃုစၢၤနာ်က့သ့ၣ် ပှၤတဲမုၢ်ဟါလံ မၤတဘၣ်ဘၣ်. အံၤန့ၣ် ပမ့ၢ်အိၣ်ဘၣ်ဆါဒီးတလၢတပှဲၤယဘၣ်, ပကဃုက့ၤလၢမိၢ်ဝါထီၣ်တခီနီၤ. မိၢ်ဝါဘျီန့ၣ် အဝဲစးထီၣ်ဃုတလီၢ်နီၤ. ဃုဃုဃုညါန့ၣ် ဃုညါဒီတနံၤကျၢၤန့ၣ် အသုဒူၣ်န့ၣ်ဃုစၢၤလိာ်သးန့ၣ်, ပှၤဖဲန့ၣ်အခါပှၤဃူဒံးနီၤ, ပှၤဃူန့ၣ် ဃုစၢၤလိာ်သးဝးဝးန့ၣ်, ဆိကမိၣ်အမ့ၢ်အလဲၤကျီဘၣ်သ့ၣ်မုၣ်မဲာ် သ့ၣ်မုၣ်ဃိဝါဘၣ်ဆူးဘၣ်ဆဲးမံၤမံၤဧါနီၤ, ဘၣ်ဒိဘၣ်ထံးမံၤမံၤဧါ, လဲၤကွၢ်ဒၣ်လၢလဲၤ, ပှၤလဲၤကျီသ့ၣ်မုၣ်လီၢ်မဒ်လဲၣ်ဒီးထံၣ်ဘၣ်နီၤ. မ့ၢ်အလဲၤဃုအီၣ်ဘၣ်တၢ်ဒိးတၢ်လၣ်မဲာ် ဂုၢ်သ့ၣ်တၢ်ဘီဖျးသံဘၣ်ဟီဧါနီၤ. ပှၤလဲၤဃုတၢ် ဃုအီၣ်တၢ်ဒိးတၢ်လၣ် အဝဲဃုကျါဒီးပှၤဃုတထံၣ်ဘၣ်နီၤ. မ့ၢ်အလဲၤဃုကဝဲၤအီၣ်ဘၣ်နီၤ, မ့ၢ်အလဲၤဒၢထံးမ့ၢ် အလီၤဆွံလီၤယွၤဒ်မ့ၢ်ဝဲလဲၣ်နီၤ, ထံကျိတထံကျိဖိလီၤန့ၣ်နီၤ. ပှၤဃုညါ ပှၤဃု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 န့ၣ် မုၢ်ဘၣ်လံနီၤ, မုၢ်ဘၣ်လီၤဒီးပှၤဃုတထံၣ်လၢၤဘၣ်. ပှၤတဲမၤတဘၣ်လၢၤဘၣ်, မုၢ်အဃုစၢၤနၤဒီး ဃုစၢၤနၤဃးဃ့ယမီၤနီၤ. အံၤဒီးပတထံၣ်ဘၣ်ဒီးမုၢ်ဟါန့ၣ်ဒီးပှၤ ဒီးမ့ၣ်အူဖးဆါဒီး တလၢတပှဲၤဘၣ်. ပကဘၣ်ဃုာ်ဒီးလၢဂီၤတခီလီၤ. တၢ်လီၢ်ဒီးပဃုဒီး ပဃုဒီးဖး အဝဲ အလၢထီၣ်လံမး, အိၣ်တၢ်လီၢ်တခါလီၤနီၤ, လၢကတၢၢ်တဖျၢၣ်န့ၣ်, ကတၢၢ်တဖျၢၣ်န့ၣ်ဟီဒီး ပလဲၤဘူၣ်အတဘူၣ်ဘၣ်သ့ၣ်ညါဘၣ်နီၤ. ပှၤတဲဒၣ်ကတၢၢ်တဖျၢၣ်န့ၣ်ခိၣ်န့ၣ် အိၣ်ဒၣ်လၢတမျၢ်တဒူၣ်မးနီၤ. တမျၢ်တဒူၣ်န့ၣ် တမျၢ်ခိၣ်တဂၤန့ၣ် အဝဲ အဆဲးသံၣ်ပံသံၣ်ကျၢၤနီၤ, ဒူမး တမျၢ်ခိၣ်န့ၣ်, ပှၤခး ပှၤခးတထီၣ်ဘၣ်, ပှၤကျီတနုာ်ဘၣ်နီၤ, ပှၤဆဲးတနုာ်ဘၣ်, အဝဲတမျၢ်ခိၣ်န့ၣ် ပကစးထီၣ်လဲၤဃုလၢဂီၤမးနီၤ. ဒီး ဖုခုၣ်တခီဒီးတဲဝဲဒၣ်, အမ့ၢ်ဘၣ်တဲဒၣ်, အတဲဝဲဒၣ် အဝဲပှၤသးပှၢ်ဒူၣ်မးတဲဒၣ် သုတအိၣ်ခိးတုၤလၢတဝီသးပှၢ်ဟဲက့ၤအီၤတဲဒၣ်, ဒီးပအိၣ်ခိးတသ့ဘၣ်တဲဒၣ်, မ့ၢ်အိၣ်ခိးဒ်ယ့ၢ်ဒီး တၢ်ဘၣ်ယိၣ်အိၣ်ဒံးအါလီၤမးနီၤ. ကဲဂီၤ မုၢ်ဟါဂၤဖိမုၣ်ဂၤန့ၣ် အလီၤဘၣ်လၢတၢ်ကီတၢ်ခဲ ကဒိၣ်မးအဃိန့ၣ် လၢဂီၤပကလဲၤလီၤနီၤ, ဘူၣ်တဘူၣ်ပကလဲၤလီၤနီၤ. ဘျီသုမံဒီးဝဲဒၣ်တနၤလီၤ မုၢ်ဝါလီၤဒီး အီၣ်မ့ၤအီထံဝံၤလီၤဒီး ကတဲာ်ကတီၤသးန့ၣ် ကလဲၤဝဲဒၣ်လၢကစၢၢ်ဖျၢၣ်န့ၣ်ခီၣ်ထံးလီၤနီၤ. ကလဲၤဒၣ်လၢကစၢၢ်ခီၣ်ထံးဘျီဒီး ဘၣ်ဝဲဝံထီၣ်ဝဲဒၣ်လၢ အိၣ်ဒၣ်ချံပျၢ်လီၤမးနီၤ. ဖဲန့ၣ်အခါန့ၣ် ကျိဖိဝၣ်ဖိတအိၣ်ဒံးဘၣ်ထဲနီၤ. တဝီဒီတဖျၢၣ်န့ၣ် အိၣ်ဝဲဒၣ်ကျိတခိၣ်လၢတဝီသးပှၢ်ကျိခိၣ်န့ၣ်လီၤနီၤ. တဝီသးပှၢ်တအိၣ်ဘၣ်နီၤ. ဘၣ်ဖဲကတဲာ်ကတီၤသးကလဲၤတၢ်လီၤဒီး တဝီသးပှၢ်ဒီးတုၤပိၢ်ယလီၤနီၤ. တုၤပိၢ်လီၤဒီး အ့ သုကလဲၤဖဲလဲၣ်တဲဝဲ. ဘျီဝဲသုတဲပျးဝဲဒၣ်တၢ်ဂ့ၢ်တၢ်ကျိၤန့ၣ်နီၤ. ဘျီတဝီသးပှၢ်ဒီးနၢ်ဟူယဘျီဒီး အဝဲတဖိးက့ၤပာ်ဝဲထၢၣ်အမီၢ်လီၤဒီး ယိးထီၣ်ကျိလီၤဒီး လဲၤလီၤနီၤ. ဖဲန့ၣ်အကျါန့ၣ် မုၢ်ဂၤဂၤန့ၣ်လဲၤယလီၤနီၤ. မုၢ်ဂၤဂၤန့ၣ် တမံအီၣ်ဘၣ်န့ၣ် တနၤခံနၤလံနီၤ. စးလၢဖိမုၣ် ဖိမုၣ်လီၤမၢ်န့ၣ် မုၢ်ဂၤန့ၣ် မံတန့ၢ်အီၣ်တဝံၣ်ဘၣ်ဒၣ်နီၤ. အံၤဒုးပှၤလဲၤဃုအဖိမုၣ်ဒီး အဝဲကလဲၤလီၤဒၣ်နီၤ. ဒီးလဲၤဝဲဒၣ်န့ၣ် လဲၤလဲၤလဲၤလီၤဒီး လဲၤဘူးအီၤလၢကစၢၢ်ခီၣ်ထံးလီၤဒီး တဝီသးပှၢ်တဲပလီၢ်သူၣ်ပလီၢ်သးနီၤ. ဘျီ လဲၤဘူးထီၣ်ဘူးထီၣ်လီၤဒီး တဲဝဲဒၣ်မုၢ်ဂၤဂၤန့ၣ်, မုၢ်ဂၤဧၢ တဲဝဲ ပာ်နသးမ့ၢ်ဆူၣ်နီၤ တဲဒၣ်. တဝီသးပှၢ်န့ၣ် လီၤဂာ်သ့ၣ်ညါဘၣ်စၢၤတၢ်တမံၤမံၤလံနီၤ. ဘျီသုလဲၤဘူးအီၤလီၤဒီး တၢ်နၢအုၣ်ထီၣ်နီၤ, နၢဒ်သိးတၢ်သံကၠိၣ်န့ၣ်နီၤ. လဲၤဒီးတကုးဖိလီၤဒီး အဝဲကွၢ်ထီၣ်လၢသ့ၣ်ဖှ့တခိၣ်န့ၣ်ခံန့ၣ် အိၣ်ဒၣ်လၢပှၤကၠိၣ်တကျီၢ်နီၤ. ကဲဝဲဒၣ်မုၢ်ဂၤန့ၣ် အဖိမုၣ်ကၠိၣ်န့ၣ်နီၤ. မုၢ်ဂၤန့ၣ်ထံၣ်ထီၣ်ဖိမုၣ်ကၠိၣ်လီၤဒီး အဝဲသးပ့ၤနီၣ်ဝဲဒၣ်အသးန့ၣ်နီၤ. ဒီးဖိမုၣ်ဒီးအိၣ်တဂၤလီၤနီၤ, အိၣ်ဒီးဖိမိၢ်ခံဂၤလီၤ. အံၤတဘျီဖိမုၣ်ဒီးသံတဒါက့ၤမိၢ်လီၤဒီး မိၢ်ဂၤဒီးကအိၣ်က့ၤယဲလဲၣ်နီၤ. ဘျီဒီး တဝီသးပှၢ်တဲဝဲ, အဝဲလဲၤဟံးလီၤန့ၢ်က့ၤပှၤကၠိၣ်န့ၣ်မးနီၤ. ဘျီပှၤလဲၤဟံးလီၤန့ၢ်ပှၤကၠိၣ်န့ၣ်, ဘျီပှၤဒူဖိတဝီဖိဒူၣ်န့ၣ်တဲလီၤသးန့ၣ် မ့ၢ်အကဲလဲၣ်နီၤ, မ့ၢ်အကၢၣ်လီၤကီၢ် မ့ၢ်အသူၣ်ဖှီၣ်သးဖှီၣ်လၢမနုၤလဲၣ်, အပာ်ဒဲးတီ အကသူၣ်ဖှီၣ်သးဖှီၣ်လၢပီၢ်တံၢ်ပီၢ်ခွါဒီးတအိၣ်ဘၣ်နီၤ. အကအ့ၣ်လိာ်သးတဲအါလိာ်သးလၢအမိၢ်ဒီးတအိၣ်ဘၣ်, မ့ၢ်အမၤသံလိာ်သးလၢမနုၤဃိလဲၣ် ပှၤတသ့ၣ်ညါဘၣ်နီၤ. ဖဲပှၤကျီန့ၢ်သ့ၣ် ပှၤကျီန့ၢ်ဝၣ်ဒ်သိး ပှၤက့ၤယီၤပှၤကၠိၣ်ခါန့ၣ်နီၤ. အဝဲပှၤကၠိၣ်တကျီန့ၣ်ဒီး ပှၤဖၢလီၤဒၣ်ဖဲန့ၣ်န့ၣ်, အိၣ်အိၣ်လီၤန့ၣ် ကလံၤန့ၣ်ဟဲအူထီၣ်ဝဲဒၣ်တထံၣ်နီၤ. ကလံၤန့ၣ်ဟဲအူထီၣ်န့ၣ် ဖးဆူညါဒၣ်, ပၢၢ်တုၤလၢပှၤကၠိၣ်တကျီန့ၣ် အနံၣ်န့ၣ်တလဲၤထီၣ်သးဘျီဒီး အဝဲအက့ၢ်အဂီၤဖျါလီၤ, အဖျါဝဲဒၣ် ကဲဒ်သိးပှၤဖီၣ်န့ၢ်ဆူၣ်ဝဲဒၣ် အသွံၣ်လီၤသွံၣ်လီၤယဲန့ၣ်မးနီၤ. ပှၤပိာ်မုၣ်လၢ တဘၣ်ပီၢ်တံၢ်ပီၢ်ခွါနီတဘျီဘၣ်န့ၣ် ပှၤမ့ၢ်ဖီၣ်န့ၢ်ဆူၣ်အံၤန့ၣ်ဘျီ အဝဲအသွံၣ်လီၤသွံၣ်လီၤဘျီဒီး ပှၤတဝီဖိဒူၣ်န့ၣ်သ့ၣ်ညါဒၣ်လီၤနီၤ. သ့ၣ်ညါဒၣ်တမ့ၢ်လၢ တၢ်ပိာ်မုၣ်အကစၢ်မၤသံလိာ်သးဘၣ်နီၤ, ကဲဒၣ်ပှၤဖီၣ်န့ၢ်ဆူၣ် မၤန့ၢ်ဆူၣ်ဘျီဒီး ပှၤလဲၤစၢၢ်လီၤကီၢ်ဒ်သိး ပှၤမ့ၢ်ထံၣ်လီၤဘၣ်ဆိကမိၣ်လၢအမၤသံလိာ်သးဒၣ်ဝဲအံၤန့ၣ်မးနီၤ. ဖဲလီၤဒီး ပှၤတဝီဖိဒူၣ်န့ၣ်ဒၣ် ကဘၣ်မ့ၢ်တမျၢ်ဒူၣ်န့ၣ်လီၤနီၤ. ပှၤတဝီဖိန့ၣ် ဆိကမိၣ်ဒၣ်လၢတမျၢ်ဒူၣ်န့ၣ်လီၤနီၤ. မ့မ့ၢ်တဝီသးပှၢ်ဒီး ဖဲန့ၣ်န့ၣ် တဝီသးပှၢ်န့ၣ် ဆိကမိၣ်ထံဆိကမိၣ်ဆးအါဒဲးနီၤ, အတၢ်တလီၤတံၢ်တဘၣ်မးနီၤ. နမၤတဘၣ်ဘၣ်နီၤ, တၢ်ပှၤကညီဒီး အသံလံဘျီ ကဘၣ်မၤဂ့ၤမၤဝါဝဲဒၣ်လီၤနီၤ. ဘျီယီၤထီၣ်ဝဲဒၣ်ပှၤကၠိၣ်န့ၣ်ဘျီ က့ၤမၤဂ့ၤမၤဝါဒၣ်န့ၣ်နီၤ. တုၤမ့ၢ်လၢပှၤမၤဂ့ၤမၤဝါလီၤဒီး တနံၤန့ၣ် ပှၤကကုၢ်ဝဲဒၣ်လီၤနီၤ. ဘျီပှၤမၤပူထီၣ်သ့ၣ်မုၣ်ဖးဒိၣ်တပူၤန့ၣ်ဘျီဒီး ပှၤပာ်ထီၣ်ပှၤကၠိၣ်န့ၣ်လၢအဝဲ သ့ၣ်မုၣ်ပူၤခိၣ်ဒ်သိးပှၤကဒွဲၣ်အူဝဲဒၣ်လီၤနီၤ. ဘျီပှၤမုၢ်လံၤမုၢ်ပှၢ်သ့ၣ်တဖၣ်န့ၣ်နီၤ, ပှၤဒူဖိတဝီဖိသ့ၣ်ဒူၣ်န့ၣ် အတၢ်ဘၣ်သးမုာ်နီတစဲးဘၣ်နီၤ. တၢ်ပှၤကညီဒီးဒိၣ်ထီၣ်သီနီၤ, အိၣ်လၢအမိၢ်ခံဂၤဒီးအတၢ်မုာ်ဂ့ၤမးနီၤ. အနၢ်လိၤဂ့ၤမး, တမ့ၢ်လၢပှၤနူၤက့ၣ်နၤက့ၣ်, တမ့ၢ်လၢပှၤတ့ကၠိကဲမလဲဘၣ်နီၤ. အိၣ်မးဂၢၢ်တပၢၢ်ဒီး မတၤလၢမၤဟးဂူာ်ဟးဂီၤမးကဲန့ၣ်ဂၤလဲၣ်နီၤ. ဘျီဆိၣ်ဝဲဒၣ်ဆိၣ်ဃီၣ် အထံးထၣ်ဝဲမၤဝဲ, အဝဲဆိၣ်ဝဲဒၣ်ပှၤဟံးန့ၢ်ဆူၣ်ဖီၣ်န့ၢ်ဆူၣ်တၢ်ဂၤန့ၣ်ဒီး, ဘျီပှၤဒွဲၣ်ထီၣ်ပှၤကၠိၣ်ကျီၢ်န့ၣ်ဒီး ဘျီပှၤကၠိၣ်တကျီၢ်န့ၣ် အဝဲဂဲၤထၢၣ်ဆ့ၣ်နီၤမးထၢကလါနီၤ. ဂဲၤထၢၣ်ဆ့ၣ်နီၤထၢကလါဘျီဒီး အတၢ်ကၠီၣ်ထီၣ်မဲာ်လီၤနဲၣ်ဃီၤစုဖဲပှၤအီသံးဆူၣ်တဂၤန့ၣ်အိၣ်န့ၣ်. ဖဲဘျီဒီး ပှၤဒူဖိတဝီဖိဒိၣ်န့ၣ် တၢကယၢ်န့ၣ်နီၤ. တၢဘျီဒီး မ့ၢ်ပှၤအီသံးဖိဂၤန့ၣ်ဒီး အဝဲသ့ၣ်ညါလီၤသးလၢ အသးအုးလၢပှၤကသ့ၣ်ညါတၢ်ကမၣ်သ့ၣ်ညါဘၣ်နီၤ. ကၢၤထီၣ်ခံဘျီစံၣ်လီၤနီၤ. စံၣ်ဘျီဒီး အစံၣ်ချ့မး, ဘျီပှၤလူဆွဲခံတနီၤနီၤ. မ့ၢ်လၢဝဲဒိၣ်နီၤဒီး ကွၢ် အဝဲဒွဲၣ်အူထီၣ်ပှၤကၠိၣ်န့ၣ် အိၣ်ခိးတုၤလၢပှၤကၠိၣ်န့ၣ် အအူလၢာ်လီၤနီၤ. မ့ၢ်လၢပှၤလူဆွဲဒၣ် ပှၤအီသံးဆူၣ်န့ၣ်ခံအီၤဒုးန့ၣ် အသးအုးဝဲဒၣ်တမံၤလၢ အအံၤဒီး အတၢ်အီသံးဆူၣ်န့ၣ်မ့ၢ်လံနီၤ. လၢအပူၤဝဲန့ၣ် ပှၤဟ့ၣ်ပှၤပျၢ်န့ၢ်အတၢ်ကမၣ်ကဲမး တုၤလၢခဲအံၤ တုၤလၢအဟံးန့ၢ်ဆူၣ်ဖီၣ်န့ၢ်ဆူၣ်ဝဲညီနီၢ်ကီၢ်မၤသံဖဲဒၣ်ဒီး အဝဲပျၢ်န့ၢ်တၢ်ကမၣ်တသ့ဘၣ်နီၤ, ပှၤဘၣ်ဟံးအတၢ်ကမၣ်လီၤဝဲ, ပှၤကဘၣ်ဆှၢလၢပှၤဘၣ်မူဘၣ်ဒါအိၣ်လီၤအံၤန့ၣ်နီၤ. ဖဲလီၤဒီး ပှၤလဲၤ ပှၤသးအုးလၢအကလဲၤပာ်ဖှိၣ်အသးလၢတမျၢ်ဒူၣ်န့ၣ်မးနီၤ. တမျၢ်ဒူၣ်န့ၣ်သ့ၣ်အၢအၢယလီၤဒီး အဝဲသ့ၣ်အအၢအၢယလီၤနီၤ. ခဲအမ့ၢ်လဲၤပာ်ဖှိၣ်အသးတမျၢ်ကီ အကဟဲက့ၤမၤအၢမၤသီဘၣ်ဒူဖိတဝီဖိနီၤ, ပှၤသးအုးယဲန့ၣ်နီၤ. ပှၤက့ၤဃုလၢဟံၣ်န့ၣ် ပှၤဂၤန့ၣ် ပှၤတထံၣ်လၢၤဘၣ်နီၤ, အဝဲတဖိက့ၤဟံးန့ၢ်အထၢၣ်အမီၢ်အကူကၤဘျီ အဝဲလီၤမၢ်လီၤနီၤ. ဘျီဖဲန့ၣ်ဘျီဒီး တဝီသးပှၢ်န့ၣ် အဝဲတဲဝဲဒၣ်ဒူဖိတဝီဖိန့ၣ်နီၤ, အိၣ်ဖှိၣ်န့ၣ်တဲလီၤဝဲဒၣ်န့ၣ်, အံၤဒီး ပဒုၣ်ပဒါအိၣ်ထီၣ်လံနီၤ, အဃိန့ၣ် နသုကလဲၤမ့ၢ်ဂ့ၤက့ၤမ့ၢ်ဂ့ၤဒီး လဲၤလၢတၢ်ပလီၢ်သူၣ်ပလီၢ်သးမးနီၤ. မုၢ်ဟါတၢ်ခံးဒိၣ်ဒိၣ်လီၤဒီးတဘၣ် အဝဲဟးလၢၤဘၣ်နီၤ. ဒီးသူၣ်က့သးပှၢ် မုၢ်လံၤမုၢ်ပှၢ်ဖိဒံဖိသၣ်ဒီး အိၣ်ဒီးအိၣ်လၢတၢ်ပလီၢ်သူၣ်ပလီၢ်သးနီၤ. ဖဲလီၤဒီး အသုဘၣ်အိၣ်လၢပှဲၤတၢ်ပျံၤတၢ်ဖုးလီၤနီၤ. အိၣ်လၢပှဲၤတၢ်ပျံၤတၢ်ဖုးန့ၣ် ဘၣ်တဟါဒီးန့ၣ် ဘၣ်ဖဲ မုၢ်ဟါ မုၢ်ဟါကတတုၤဝဲဘၣ်န့ၣ်နီၤ, ပှၤတဝီဖိခံဂၤန့ၣ် အဝဲလဲၤတၢ်ဟးက့ၤဒီး ဟးက့ၤလၢကျဲဘျီ နၢ်ဟူဝဲဒၣ်ပှၤတဲတၢ်သီၣ်နီၤ. ပှၤလ့လိၤလၢကျဲန့ၣ် တဲတၢ်သီၣ် တဲဒၣ်အံၤန့ၣ် တဝီတဖျၢၣ်အံၤလီၤ တဲဒၣ်နီၤ. အတၢ်တဲတကိးန့ၣ် အနၢ်ဟူပှၤဂၤန့ၣ် တဲအသီၣ်မး, တဲဒၣ်တဝီတဖျၢၣ်လီၤ သးကမၢ သးသရၣ်ဟဲတမျၢ် နီၢ်ခံစီစီန့ၣ် သးကမၢ သးသရၣ်ဟဲလီၤတမျၢ်ဖဲတဝီတဖျၢၣ်လီၤနီၤ. တုၤမ့ၢ်လၢပှၤတဲတကိးဒၣ်ဒိၣ်န့ၣ်လီၤမၢ်လီၤ ပှၤတဝီဖိခံဂၤန့ၣ် တဖိဟဲက့ၤတံၢ်လီၤဒီး ဟဲက့ၤတဲဘၣ်ဝဲဒၣ်တဝီသးပှၢ်န့ၣ်နီၤ. တဟါအံၤဒီး ပဟဲက့ၤ ပလဲၤတၢ်ဖံးတၢ်မၤဘျီ ပဟဲက့ၤနၢ်ဟူဒၣ်လၢ ပှၤတဲတၢ်သီၣ်န့ၣ်မး, အကလုၢ်န့ၣ်လီၤဂာ်ပှၤသ့ၣ်ဆူၣ်ဂၤန့ၣ်လီၤမး, တဲဒၣ်လၢ အကမၢတမျၢ်ခိၣ်ဂၤန့ၣ် ဟဲလီၤတမျၢ်လၢပတဝီပူၤလီၤနီၤ. ဘျီတၢ်ကိၢ်တၢ်ဂီၤန့ၣ် ဘၣ်ဝဲဒၣ်တဝီသးပှၢ်လီၤနီၤ. တဝီသးပှၢ်တဲ သးကအိၣ်ခိးတုၤလၢတၢ်အၢတၢ်သီဟဲတုၤလၢတဝီပူၤတသ့ဘၣ်နီၤ. လၢပဒူပူၤတဝီပူၤဒီး အိၣ်ဝဲဒၣ်လၢ ပှၤသူၣ်က့သးပှၢ် အိၣ်လၢမိၢ်ပၢ်ဖံဖုနီၤ, အိၣ်လၢပဖိမါနီၤ, အိၣ်လၢမုၢ်လံမုၢ်ပှၢ်ဖိဒံဖိသၣ်ယံၤန့ၣ်မး. အဃိန့ၣ် မ့ၢ်ဟဲလီၤဒီး ကဘၣ်အိၣ်ထီၣ်လၢတၢ်သံတၢ်ပှၢ်ဒီး ပတအဲၣ်ဒိးန့ၢ်ဘၣ်မး. အဃိန့ၣ် ပကဲပိာ်ခွါဒီး ပဘၣ်ကတီၤဘၣ်သး အဃိန့ၣ် အဝဲဟံၣ်တဖျၢၣ်တဂၤန့ၣ် အဝဲထၢထီၣ်ဝဲဒၣ်န့ၣ်နီၤ. ထၢဝဲဒၣ်ဘျီ အဝဲကတီၤထီၣ်ဘၣ်သးန့ၣ်နီၤ. မ့ၢ်လၢခးချံပျၢ်သ့လဲၣ်နီၤ. ဘျီဒီး အဝဲဟံးပာ်န့ၢ်ဝဲဒၣ်တပူနီၤ. အိၣ်ခိးဂၢၤပာ် အိၣ်ခိးတၢ်လၢဟံၣ်တဝီပူၤန့ၣ် တနီၤမးနီၤ. ကွၢ်ထွဲဒၣ်ဝဲသူၣ်က့သးပှၢ်မုၢ်လံမုၢ်ပှၢ်ဖိဒံဖိသၣ်န့ၣ် ဘျီလၢ အဝဲတဒူၣ်အီၤန့ၣ် အိၣ်ဂၤ 10 ဆံဘျဲၣ်န့ၣ်နီၤ. ကဘၣ်လဲၤအိၣ်ခိးခးတၢ်လၢကျဲန့ၣ်နီၤ. လၢကျဲလၢ ကဟဲဝဲလီၤတဝီပူၤမးနီၤ, တချုးတုၤတဝီပူၤဘၣ်န့ၣ် ဘျီ ဘၣ်ဖဲမုၢ်နံၤမုၢ်သီပှဲၤထီၣ်လီၤန့ၣ်နီၤ, တဝီသးပှၢ်န့ၣ် ကွဲးထီၣ်ဝဲပှၤကညီန့ၣ်နီၤ. ပှၤကညီလီၤဒီး အမၢပာ်လီၤဝဲဒၣ်ချံပျၢ်န့ၣ် တခိၣ်တခိၣ်တခိၣ်နီၤ, ချံပျၢ်အဘိသ့ၣ်ပာ်လီၤဝဲဒၣ် တဘိတဘိတဘိလီၤဒီး တဝီသးပှၢ်န့ၣ် အူထီၣ်ဝဲဒၣ်တၢ်အူတၢ်ပီန့ၣ်နီၤ. တဝီသးပှၢ်န့ၣ် အနၢၤတၢ်အူတၢ်ပီက့ၤ တဲဒၣ်န့ၣ် မ့မ့ၢ်လၢ အအူထီၣ်ဝံၤလီၤဒီး အတဲဒၣ်နီၤ, သးကဃ့ပှၤကညီလၢအခးချံပျၢ်တီတီန့ၣ်နီၤ, ခးချံပျၢ် တထံၣ်ဒုထံၣ်ဒုန့ၣ်မး, နီၢ်သၢဂၤလီၤတဲဒၣ်နီၤ. ဝဲဒၣ်န့ၣ် အဝဲ လဲၤမၤစၢၤတၢ်လီၤမးနီၤ, လၢအစုတီတီန့ၣ်သၢဂၤန့ၣ် အကဘၣ်အိၣ်လၢသးလီၤမးနီၤ. ဘျီဖဲန့ၣ်အကျါန့ၣ် အပၢ်လၢဖုခုၣ်တဂၤက့နီၤ, ဖုခုၣ်န့ၣ် အဝဲညါဘီၣ်နာ်က့ၤသ့ၣ်န့ၣ် အဝဲအစုတီမးနီၤ, အဝဲရ့အသးလၢပှၤသးပှၢ် ပှၤလၢဃုညီညီတၢ်မးနီၤ, ဘျီတၢ်မၤလိအဝဲ အခးလိသးတုၤလၢအစုန့ၣ်တီမးနီၤ, ခးဒၣ်န့ၣ် တထံၣ်တဒုလီၤထဲဧါ. မ့မ့ၢ်လၢတၢ်အူတၢ်ပီခီဒုန့ၣ် ပှၤမၤလိ မ့ၢ်ပှၤမၤလိမၤလိဘၣ်ဒီး တၢ်တတဲဖျါတၢ်ဘၣ်မး, မ့ၢ်လၢအတၢ်ခးချံပျၢ်တီခါန့ၣ်ဒီး အခးဝဲဒၣ်တထံၣ်တဒု ကိးထံၣ်လီၤဝဲန့ၣ်နီၤ. ဖဲန့ၣ် ပှၤသၢဂၤအကျါန့ၣ် အိၣ်ဝဲဒၣ်လၢဖုခုၣ်တဂၤနီၤ, ခးချံပျၢ်တီတီန့ၣ်, ဘျီ တဝီသးပှၢ် အမၤထီၣ်ဝဲဒၣ်လၢ တၢ်အူတၢ်ပီဘျီဒီး အဝဲသုးယိးဒၣ်ချံပျၢ်မ့ၢ်, မ့ၢ်တဝီသးပှၢ်ဟီဒီး ယိးထီၣ်ဝဲဒၣ်ကျိန့ၣ်နီၤ. ဘၣ်ဖဲမုၢ်ထူၣ်မုၢ်ဃ့ၢ်လီၤန့ၣ်နီၤ, အသုးအီၣ်မ့ၤအီထံဝံၤဘျီသုလဲၤလီၤနီၤ. လဲၤလီၤဒီး သုလဲၤထီၣ်တ့ဝဲဒၣ် ဒဲဖိကၠီၣ်န့ၣ် လၢသ့ၣ်ခံမးနီၤ, ဖဲကျဲဃၢၤန့ၣ် တ့ဝဲဒၣ်လၢယဲၢ်ပှၤကညီဂၤ 10 ဘျဲၣ်န့ၣ်, တ့ဒၣ်ဝံၤဘျီဒီး မုၢ်ဘၣ်ဘျီဒီး လဲၤသုးလဲၤထီၣ်အိၣ်ဝဲဒၣ်ဃိဒိဃဲနီၤ. အိၣ်ခိးလီၤဝဲဒၣ်တမျၢ်ဒူၣ်န့ၣ်အခိၣ်လီၤနီၤ. အိၣ်ခိးလီၤဝဲဒၣ်တမျၢ်ခိၣ်န့ၣ် မုၢ်ဟါလီၤအိၣ်ဒၣ် 9 နၣ်ရံၣ် နၣ်ရံၣ် 10 ဘျီဒီး လါထီၣ်လံနီၤ. လါဟဲထီၣ်လီၤဒီး ပှၤကညီဟဲလီၤတဲတၢ်သီၣ်လံတဲဒၣ်. ပှၤကညီဟဲလီၤတဲတၢ်သီၣ်နံၤနူနံၤနူနံၤနူနီၤ, အသုးန့ၣ်အိၣ်ဃိဒိဃဲလီၤ. တဝီသးပှၢ်မၢလီၤသုးလဲၤတသဲတဂ့ၤန့ၣ် တသဲဘၣ်နီၤ. သဲတဂ့ၤန့ၣ်သဲဘၣ်န့ၣ် အတၢ်ဟဲလီၤတဲ တုၤဖဲသ့ၣ်ခီၣ်ထံးလီၤဒီး အတၢ်ပတုာ်ညါချုးနီၤ. တမျၢ်ခိၣ်န့ၣ် အတၢ်ဒီထီၣ်စုန့ၣ် ပတုာ်ချုးဘျီ အပျဲၢ်ဒိၣ်န့ၣ် တၢ်ပတုာ်လၢကၠီ တဲဝဲသဲတဂ့ၤဒီး ပှၤအိၣ်ခိးခးဝဲတဒူၣ်ဒၣ်နီၤ. ဘျီပျဲၢ်ဒိၣ်န့ၣ် ကွၢ်ခိၣ်ကွၢ်ဃၢၤ, ကွၢ်ခိၣ်ကွၢ်ဃၢၤလီၤဒီး အတမျၢ်ခိၣ်န့ၣ် တဲအီၣ်တၢ်ကလုၢ်ဖးဒိၣ်နီၤ. နသုကဲမနုၤလဲၣ် တဲဒၣ်ဟဲအိၣ်ခိးခးသးန့ၣ်တဲဝဲ. ဘျီတဝီသးပှၢ်တတဲဆၢဘၣ် တတဲဆၢသးဘၣ်မ့ၢ်ယၤတဲဒၣ်နီၤ, တဲဆၢသးဘၣ်ဆိတဲဒၣ်နီၤ. ဘျီဃ့ဝဲဒၣ်အပျံၤန့ၣ်လၢအပျဲၢ်အိၣ်ဒံးဧါနီၤ, ဘျီအပျဲၢ်ဟ့ၣ်လီၤဝဲဒၣ်ပျံၤန့ၣ်, ဘျီဒီးအဃ့န့ၢ်ဝဲဒၣ်ပျံၤလၢအပျဲၢ်အိၣ်န့ၣ်နီၤ, ဃ့န့ၢ်အပျဲၢ်ပျံၤဘျီ ပျဲၢ်ဟ့ၣ်လီၤပျံၤဘျီဒီး အဝဲရိးထီၣ်ဝဲဒၣ်တၢ်အူတၢ်ပီလီၤဒီး အဝဲတၢၤလီၤဝဲဒၣ်န့ၣ်နီၤ, တၢၤလီၤတၢ်ကဲထီၣ်လၢဂုၢ်သီဂီၤနီၤ, ကဲထီၣ်ဂုၢ်သီလီၤ တၢ်လဲၤထီၣ်ဝဲဒၣ်သ့ၣ်ခံလၢ လဲၤထီၣ်ဝဲဒၣ်သ့ၣ်ခံလၢအဝဲ ပှၤဒိၣ်န့ၣ်အိၣ်ခိးခးန့ၣ်ဒီး အတၢ်ထီၣ်ထီၣ်လီၤဒီး အ့ၣ်န့ၣ် နကွၢ်ဒီးဂုၢ်သီဒီး အဟဲကတုၤနအိၣ်ဃီနီၤ, ဘျီခးဝဲဒၣ်န့ၣ် အသုသ့ၣ်န့ၣ် အခးလီၤတၢ်လီၤတဲလီၤ တၢ်ကဲထီၣ်ပျံၤနီၤ တၢ်တကဲဂုၢ်ဘၣ်, ဘျီတၢ်ဟဲထီၣ်ဒီး ဟဲထီၣ်ခးလီၤတဲကဲထီၣ်အန့ၣ်လီၤ. ဘျီလၢပှၤတဂၤအကျါန့ၣ် အသးချ့ပှၤဂၤန့ၣ် အသးချ့လီၤခးညီဒၣ်တမျၢ်ခိၣ်န့ၣ်, အခးဝဲတၢ်တဘၣ်နီတမံၤ, အလီၤဒ်သိးလၢ အတၢ်တနုာ်ဘၣ်ဒၣ်နီၤ, အဝဲခးဒီးထံၣ်အတၢ်တဘၣ်နီတမံၤ, အဝဲသးတဂ့ၤဘၣ်, အဝဲပျ့ၢ်န့ၢ်ညီဒီးတဝီသးပှၢ်ကျိခိၣ်န့ၣ်ဒီး အဝဲခးဒီးဝဲဒၣ် အခးဝဲတၢ်တထီၣ်ဘၣ်နီၤ, တဝီသးပှၢ်တဲ ဘၣ်လိၣ်မၤလၢၤဘၣ်, အသ့ၣ်ညါလီၤသးလံမး အကြီပဒီလီၤသးလၢတၢ်အူတၢ်ပီလံဒၣ်, နခးနာ်က့သ့ၣ်န့ၣ်လၢ နတၢ်ဆၢကတီၢ်လီၤနီၤ. အံၤန့ၣ် တဲဒၣ် ပှၤကညီလၢစုတီကတၢၢ်သၢဂၤန့ၣ် အိၣ်ဖဲအဝဲဒဲဖိကၠီဖျၢၣ်ပူၤနီၤ, အဝဲလၢဝဲဒိၣ်န့ၣ်လဲၤလီၤအိၣ်လၢသုတကိးလဲၣ်န့ၣ်န့ၣ် သးဝဲဒၣ်န့ၣ် သးကလဲၤတဲတကိးတၢ်လၢ တမျၢ်ခိၣ်ဒၣ်ဝဲဒၣ်နီၤ, မ့ၢ်မၤသံန့ၣ်မၤသံဒၣ်ဝဲထဲန့ၣ် သးတဂၤဘၣ်လံမးနီၤ. ဒီးတဝီသးပှၢ်န့ၣ် တဲဝံၤဒီးစံၣ်လီၤဒီးလဲၤနီၢ်ကီၢ်လီၤနီၤ, လဲၤတုၤဘျီဒီး ပှၤအီသံးဆူၣ်န့ၣ်ထံၣ်အီၤတဝီသးပှၢ်လီၤဒီး တဲဒၣ်ထံၣ်ဃီလီၤ တဲဒၣ်, အတဲဒၣ်တမျၢ်ခိၣ်န့ၣ် အံၤတၢ်တဂၤအံၤလီၤ အကဲဝဲဒၣ် တဝီသးပှၢ်န့ၣ် နမၤသံဝဲအီၤန့ၣ် နမ့ၢ်မၤသံဘၣ်န့ၣ် အကလဲၤတဲနၤလီၤ ပှၤဘၣ်မူဘၣ်ဒါလၢဝ့ၢ်ပူၤန့ၣ် ကပှၤကဟဲဃုမၤသံနၤနီၤ တဲန့ၣ်. ဘျီတမျၢ်ခိၣ်န့ၣ်နံၤညါလၢကလုၢ်ဖးဒိၣ်န့ၣ် ပှၤကညီလၢဟဲမၤတံာ်တာ်သးန့ၣ် သးပာ်မူဒံးနီတဂၤဘၣ်ဒၣ်နီၤ. ဘျီတဝီသးပှၢ်န့ၣ် ဒဲးဘံၣ်ထီၣ်ဝဲဒၣ်စုန့ၣ်နီၤ, တဲဒၣ်သးဃ့ဝံသးစူၤနၤလီၤ. နမ့ၢ်မၤသံသးန့ၣ် မၤသံဒၣ်ဝဲ, သးဒူဖိတဝီဖိန့ၣ်မၤသံဂ့ၤနီၤ. နဘၣ်လိၣ် နတဘၣ်လဲၤလၢသးတဝီပူၤဘၣ်မး, လၢတဝီပူၤန့ၣ် အိၣ်ထဲန့ၣ်ပှၤသူၣ်ကံၢ်သးပှၢ် အိၣ်ထဲန့ၣ်အမုၢ်လံၤမုၢ်ပှၢ်ဒီးဖိဒံဖိသၣ်လီၤ. နမ့ၢ်လဲၤန့ၣ် အဝဲနမ့ၢ်မၤသံဘၣ်ပှၤသူၣ်ကံၢ်သးပှၢ် မုၢ်လံၤမုၢ်ပှၢ်ဖိဒံဖိသၣ်န့ၣ် ကဲတၢ်ဒဲးဘးဃီလီၤလီၤမး. ဒီးတမံၤတဝီပူၤန့ၣ် တမ့ၢ်လၢ ပှၤတၢ်ထူးတၢ်တီၤအိၣ်နီတဂၤဘၣ်, အိၣ်န့ၣ်ပှၤမၤလၢဂီၤအီၣ်လၢဟါလီၤ. သးဝဲဒၣ်န့ၣ် သးကဲတဝီသးပှၢ်မး, နမ့ၢ်မၤသံနမၤသံထဲသးတဂၤဘျီန့ၣ် က့ၤဝံၤအီၤနီၤ. ဘျီန့ၣ် တမျၢ်ခိၣ်န့ၣ်နံၤထီၣ်လၢကလုၢ်ဖးဒိၣ်တဲဒၣ်, ပှၤညါဘီၣ်ပှၤညါပှၢ်အံၤတသ့ၣ်ညါဘၣ်, နမိၢ်နပၢ်နဖံနဖုအံၤတသ့ၣ်ညါဘၣ်တဲဝဲ, ပှၤတဂၤဂၤလၢဖၠါသးမဲာ်ညါကြီသးကျဲန့ၣ် သးမၤသံခဲလၢာ်လီၤတဒၣ်နီၤ. ဖဲန့ၣ်ဘျီဒီးတဝီသးပှၢ်န့ၣ် ဟ့ၣ်ထီၣ်ဝဲဒၣ်အခွဲးလၢဒၣ်ပှၤအိၣ်လၢသ့ၣ်ခံသၢဂၤန့ၣ်နီၤ, ခးတၢ်စုတီသၢဂၤန့ၣ် ခးဝဲဒၣ်အချံၣ်ဖျါန့ၣ်နီၤ. တဝီသးပှၢ်န့ၣ်ထုးလီၤစုလီၤဒီး တၢ်သၢဂၤန့ၣ် စးထီၣ်ခးဝဲဒၣ်လီၤနီၤ. ဖုခုၣ်လၢတကိးသၢဂၤန့ၣ် ခးလီၤန့ၣ် တဲဒၣ်ချံၣ်ဖျါသၢဘိန့ၣ်နီၤ, လီၤဂာ်ဒ်သိးလၢအသးသမူန့ၣ်လီၤ. အတၢ်လဲၤညါ ပလဲၤညါသ့ၣ်ထူၣ်ကပၤန့ၣ်နီၤ, ဘျီလဲၤညါ ဘၣ်ဖဲ တမျၢ်ခိၣ်န့ၣ် အိးထီၣ်ကီၢ်ပူၤကနံၤကတဲအီၣ်တၢ်ဖးဒိၣ်န့ၣ်ဒီး ချံၣ်ဖျါတဘိန့ၣ် တၢ်ဝၢ်ညါလၢကီၢ်ပူၤဆွံကလးနီၤ, လၢဝဲခံဘိဝၢ်လၢအနၢ်ခံခီန့ၣ် ယၢ်ပၤပၤန့ၣ်နီၤ, ဝၢ်ဝဲဒၣ်လၢအနၢ်ပူၤန့ၣ် ဘျီ တမျၢ်ခိၣ်န့ၣ် တဲအတၢ်ထီၣ်ဘးလီၤဒီး အကိာ်ပူၤသွံၣ်လီၤ အနၢ်သွံၣ်လီၤလီၤဒီး ရံးလၢအထီခိၣ်လီၤဒီးသံဝဲဒၣ်န့ၣ်နီၤ. တုၤမ့ၢ်လၢအခိၣ်တဂၤရံးဘျီဒီး တမျၢ်လၢဝဲဒၣ်န့ၣ် အဝဲစံၣ်ဝဲလၢတၢ်ခံးကျါန့ၣ်နီၤ, စံၣ်ဝဲတဂၤတပူၤန့ၣ်နီၤ, လၢဟဲခါဒီး ဟဲမၤယုၢ်လၢလီၤ ဟဲပီၢ်လီၢ်ခံ ဆဲးဖးဒိၣ် သးကိးဂၤလီၤနီၤ. တုၤခဲဘျီဒီး စံၣ်န့ၣ် စံၣ်ပီၢ်လီၤသးခံတချုးလၢၤဘၣ်နီၤ, စံၣ်ညါလၢမုၢ်ထီၣ်မုၢ်နုာ် ကွၢ်လၢအဝဲဃုအသုးစံၣ်ကဘၣ်န့ၣ်လီၤနီၤ, တီၢ်ညါပူၤပၢ်ပၢ်န့ၣ်နီၤ. မ့ၢ်လၢပှၤအီသံးဆူၣ်ဂၤန့ၣ်ဒီး အတနီၢ်စံၣ်နီၤ, အိၣ်ဘျီဒီး အဝဲထီၣ်စိမဲာ်ဘှဲၣ်လီၤ အဝဲထီၣ်လၢတၢ်ဖးဖီဒီးပှၤတဂၤ, ထီၣ်တၢ်ဖးဖီလီၤဒီး ခိၣ်သၣ်ဟံၣ်န့ၣ်ထံးညါလၢသ့ၣ်ထူၣ်န့ၣ်နီၤ, ဘျီခိၣ်သွံၣ်လီၤခၣ်သွံၣ်လီၤ, ပှၤကညီထံၣ်တၢ်ဖဲန့ၣ်ဒူၣ်အီၤဒီး လီၤကမၢကမၣ်လၢာ်လီၤနီၤ, လီၤကမၢကမၣ်လီၤဒီး မ့ၢ်တဝီသးပှၢ်ဒီးဘံၣ်လီၤမဲာ်န့ၣ် ဘံၣ်လီၤမဲာ်လီၤဒီးထံၣ်တၢ်လၢအဝဲဒၣ် မုၢ်ဂၤဂၤန့ၣ် ဖိမုၣ်ဖဲဘၣ်တၢ်မၤသံဧါန့ၣ်မ့ၢ်နီၤ, အတၢ်လၢတၢ်သူၣ်ဒိၣ်သးဒိၣ်န့ၣ် မဲာ်သၣ်န့ၣ် ကွၢ်ဘူၣ်နီၢ်ကဘၣ်နီၤ, ကဲလီၤအါဒ်သိး ဖဲဝဲလဲၤထံၣ်အကၠိခါန့ၣ်လီၤနီၤ, မဲာ် အပျ့ၤလ့ၣ်အမဲာ်ချံဖျိးထီၣ်အံၤန့ၣ် အမဲာ်သၣ်အုၣ်လၢအုၣ်လါအံၤမး, တၢ်ဘ့ၣ်ဝဲဒၣ်ပှၤအီသံးဖိန့ၣ်ကီၢ်န့ၣ်, တဘျီ ဘ့ၣ်ဝဲဒၣ်ကီၢ်လီၤ ကၠီလၢတၢ်ဖးဖျီ ထံးဝဲဒၣ်လၢသ့ၣ်ထူၣ်လဲၤလိာ်န့ၣ်နီၤ, ဘျီဒီး သဝီသးပှၢ်န့ၣ်တဲဒၣ်န့ၣ်မး, တဲဒၣ်ဖိဒိၣ်မုၣ်ဧၢ တဲဝဲ, အံၤဒုး ခဲဒုးနသံလံမး, ဒီးနတဘၣ်လိာ်ခိၣ်လၢနလီၢ်ခံဘၣ်, နမိၢ်န့ၣ် ပကကွၢ်ထွဲန့ၢ်နၤဒၣ်ဝဲနီၤ. ဘျီဒီးဖဲန့ၣ်ဒီး ဘၣ်ဒီးပှၤအီသံးဖိန့ၣ် တၢ်သံလီၤနီၤ, ပှၤအီသံးဖိန့ၣ်သံလီၤဒီး တၢ်မုၢ်န့ၣ် ဟဲကဲထီၣ်က့ၤသးလၢဒိၣ်တၢ်ဂ့ၤဂ့ၤ ဒ်သိးလၢအအိၣ်မူခါလၢညါန့ၣ်မး, ဒိၣ်တၢ်လီၤအဲၣ်လီၤကွံန့ၣ်, တဲဝဲတဝီသးပှၢ်ဧၢ တဲဝဲ, ကွၢ်ထွဲစၢၤက့ၤသးမိၢ်ယမး တဲဝဲ, အံၤဒုးသးဝဲဒၣ်ဒုး သးအကျဲအိၣ်ဒီးသးကဘၣ်လဲၤလၢသးကျဲလီၤ. သးတၢ်ဒဲးဘးမ့ၢ်အိၣ်နာ်သ့ၣ် သးက့ၤတူၢ်ပူၤဝဲသးတၢ်ဒဲးဘးမး. ပှၤတဂၤလၢအမၤအၢသးယဲဒုး ဘၣ်သးသးတမုာ်ဘၣ် ခဲအံၤဒုးသးမၤကၣ်ဝံၤလံမး. တၢ်ဒဲးဘးမ့ၢ်အိၣ်န့ၣ် သးတူၢ်ပူၤလီၤဒီး သးကျဲအိၣ်န့ၣ် သးကလဲၤသးကျဲလီၤ. အိၣ်လၢခံဂီၤန့ၣ် ကွၢ်ထွဲစၢၤက့ၤသးမိၢ်ယဲနီၤ. ဘျီတဝီသးပှၢ်န့ၣ် အၢၣ်လီၤလၢကကွၢ်ထွဲစၢၤတၢ်အမိၢ်လီၤဒီး တကၠိလီၤဒီး တၢ်မုၢ်ဂၤန့ၣ် လီၤမၢ်ဝဲဒၣ်န့ၣ်နီၤ. လီၤမၢ်လီၤဒီး ပှၤအိၣ်လၢသ့ၣ်ခံဒူၣ်န့ၣ်ဒီး ဟဲလီၤဘျီဒီး မၤဘံးမၤဘၢဝဲဒၣ် တမျၢ်ခိၣ်န့ၣ်လၢပှၤအီသံးဆူၣ်န့ၣ် အကၠိဘျီဒီး အသုးပီလီၢ်ခံဘျီဒီး က့ၤဝဲဒၣ်န့ၣ်နီၤ. က့ၤလၢကျဲဘျီဒီး ဖုခုၣ်ဒီး အအဲၣ်ဒိးသ့ၣ်ညါတၢ်တမံၤနၤ, ဒီးတဲဒၣ်တဝီသးပှၢ်တမ့ၢ်ဘၣ် တဲဒၣ်, ဒီးပှၤတဲဒၣ်လၢတမျၢ်ခိၣ်ဒီး အသ့လၢတၢ်အူတၢ်ပီ အဆဲးလဲၤသံၣ်ပံၤသံၣ်ကျၢၤ, ပှၤခးတထီၣ်ဘၣ် ပှၤခးတနုာ်ဘၣ်တမ့ၢ်အီၤ တဲဝဲဒၣ်. မ့ၢ်မး တဲဒၣ် အတၢ်သ့တၢ်အူတၢ်ပီနာ်က့သ့ၣ်န့ၣ် အတၢ်အူတၢ်ပီန့ၣ် ပှၤနဂ့ၢ်လိသ့န့ၣ် ပှၤကွဲးလီၤနတၢ်သ့လီၤမး တဲဝဲဒၣ်. ဖဲသးဒဲးဘံၣ်အီၣ်စုန့ၣ် သးကွဲးလီၤက့ၤအတၢ်အူတၢ်ပီမး, မ့ၢ်လၢကသံၣ်ပံၤသံၣ်ကျၢၤန့ၣ် တၢ်လၢကသံၣ်ပံၤသံၣ်ကျၢၤန့ၣ် တၢ်လၢ နကီၢ်ပူၤမ့ၢ်ဂ့ၤ နနၢ်ပူၤမ့ၢ်ဂ့ၤ မတၤဒုးတၢ်ပူၤတမံၤမံၤမး, ပှၤမ့ၢ်ခးလၢတၢ်ခိၣ်စူၤနၢ်အံၤန့ၣ် အတၢ်ဖျိလီၤမးနီၤ. မ့ၢ်လၢအဘ့ၣ်ကုာ်န့ၣ် ဘၣ်သ့ၣ်ပှၤခးဝဲဒၣ်န့ၣ် တနုာ်ဘၣ်နီၤ. မ့ၢ်လၢကီၢ်ပူၤ နဒ့ပူၤ နၢ်ပူၤန့ၣ် ပှၤခးဝဲဒၣ်ဖျိလီၤမးနီၤ. အမ့ၢ်သူနာ်က့ သံၣ်ပံၤသံၣ်ကျၢၤမး, မ့ၢ်လၢတၢ်အူတၢ်ပီသ့ၣ်တဖၣ်န့ၣ် တၢ်ခဲလၢာ်န့ၣ် နဘၣ်မၤလၢ သရၣ်သမါတၢ်သိၣ်တၢ်သီဖီလာ်မး, နတၢ်ပာ်ကဲမ့ၢ်တအိၣ်ဘၣ်နီၤ, ပှၤသူၣ်က့သးပှၢ်နာ်က့သ့ၣ်မ့ၢ်တပာ်ကဲဘၣ် လၢမိၢ်ပၢ် တၢ်လီၤဘၣ်လၢမိၢ်လၢပၢ်နတပာ်ကဲဘၣ်နီၤ, သရၣ်သမါတၢ်သိၣ်တၢ်သီမ့ၢ်တပာ်ကဲဘၣ်ဘျီဒီး တၢ်ဂ့ၤသ့ၣ်န့ၣ် ကကွၢ်အဝဲကဟုကယာ်ဝဲပှၤလၢအဂ့ၤလီၤမးနီၤ, ပှၤလၢတဂ့ၤဘၣ်ဒီး အဝဲတဟုကယာ်ဝဲဒၣ်ကဘၣ်မးနီၤ. ဖဲဘျီဒီး စးလၢ စးဝဲဖဲန့ၣ်ဘျီဒီး တုၤလၢမုၢ်မဆါနံၤန့ၣ်ဝဲ တၢ်အၢတၢ်သီကဲန့ၣ်န့ၣ် တအိၣ်ထီၣ်နီတဘျီလၢၤဘၣ်နီၤ လၢဖုခုၣ်အသဝီတဖျၢၣ်အပူၤန့ၣ်မး, တုၤလၢခံမး ဖုခုၣ်ဒီး အဝဲသးပှၢ်ဘျီဒီး ဟးဃုဖံးဃုမၤဘျီ ဆီဟံၣ်ဆီဃီဝဲဒၣ်ဘျီဒီး ဟးအိၣ်ဝဲဒၣ်တၢ်တဝီလၢအဂၤမးနီၤ, ဘျီထံၣ်က့ၤ ဖိလံၤလၢခံသ့ၣ်တဖၣ်ဘျီဒီး အဝဲအဲၣ်ဒိးတဲလီၤက့ၤဝဲဒၣ်အဂ့ၢ်အကျိၤန့ၣ်နီၤ, ဘျီဒီးတၢ်တဲလၢအကတၢၢ်ဝဲဒၣ်ဖဲအံၤလီၤနီၤ.